မၤတၢ်အဆၢဒိၣ် 20 အဆၢဖိ 7 တဲဝဲဒၣ်ဒ်အံၤ, ဒီး 7 နံၤအကျါ မုၢ်ခီၣ်ထံးနံၤ, မုၢ်ခီၣ်ထံးန့ၣ် ပအိၣ်ဖှိၣ်ရိဖှိၣ်ဒ်သိးကစိာ်ဘျဲကိၣ်, ဒီးစီၤပီလူးသးကဟးထီၣ်လၢမုၢ်ဆ့ၣ်ထီၣ်တနံၤတသးဒီး စံၣ်တဲၤတဲလီၤတၢ်တုၤလၢဖးဖီမုၢ်လီၤ. စးထီၣ်လၢတၢ်မၢဘီၣ်အစိၤန့ၣ် မုၢ်ခီၣ်ထံးနံၤန့ၣ် ပှၤဘၣ်က့ၤယွၤဖဲန့ၣ်လံ. တမ့ၢ်လၢ Saturday နံၤဝဲအလီၢ်ဝဲန့ၣ် တၢ်ဆီတလဲက့ၤအီၤဆူ Sunday ဝဲ လၢအစိၤဖဲန့ၣ် လၢစီၤပီလူးမုၢ်ကီၢ်န့ၣ် 7 နံၤအကျါ မုၢ်ခီၣ်ထံးအနံၤန့ၣ် တၢ်တနံၤအံၤ, ဒီးဘၣ်ထွဲဒီးအဂ့ၢ်ဝဲန့ၣ်န့ၣ် ပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပပာ်ဒိၣ်စ့ၢ်ကီးဝဲဒၣ်ကစၢ်အမုၢ်နံၤ, တလီၤဒ့မုၢ်ဝဲလၢပနၢ်ဟူဘၣ်န့ၣ် ယွၤအမုၢ်နံၤ, အဃိန့ၣ်ဒီး နီၢ်နုၢ်န့ၣ် ပမ့ၢ်ကိးအီၤလၢ မုၢ်နံၤ မုၢ်ခီၣ်ထံးနံၤဝဲအံၤ ပမ့ၢ်ကိးအီၤလၢမုၢ်ခီၣ်ထံးနံၤန့ၣ် ပကိးအီၤသ့အသိးန့ၣ် ပမ့ၢ်ကိးအီၤလၢ မ့ၢ်မုၢ်နံၤဒိၣ် ကစၢ်အမုၢ်နံၤတနံၤန့ၣ် သ့စ့ၢ်ကီးလီၤ. အဂ့ၢ် ပမ့ၢ်ကိးအီၤလၢ ညီနုၢ်ဝဲပကိးအီၤလၢမုၢ်ပှဲၤနံၤလဲၣ်, မုၢ်ပှဲၤနံၤ, တၢ်ဝဲန့ၣ်တဘၣ်ဒိတဘၣ်ကဆၢဘၣ်လီၤ, တဘၣ်ဒိတဘၣ်ကဆၢဘၣ်. အဃိန့ၣ် ပတနီၤဒ်ကိးမုၢ်ခီၣ်ထံးနံၤလီၤ. အဃိန့ၣ်ဒီး တနံၤညါအံၤ မ့မ့ၢ်မုၢ်ခီၣ်ထံးနံၤန့ၣ် ခဲမုၢ်ဆ့ၣ်ကဘၣ်ကဲမုၢ်ပှဲၤနံၤလဲၣ်, မုၢ်ခံနံၤ, တဒွးကနၣ်တဘၣ်ဘၣ် တကိးမုၢ်နံၤကဘၣ်, အဝဲကမိၢ်ပၢ်ဖံဖုလၢဘျီကမၤဒီးပကဘၣ်ဘီၣ်က့ၤ, အဝဲဒၣ်တၢ်သိၣ်လိအီၤဒ်န့ၣ်, အဃိသတးဒီး ဒွးမုၢ်နံၤန့ၣ် အခီပညီန့ၣ်န့ၣ် တၢ်အဝဲသ့ၣ်အီၤလၢညါသ့ၣ် တၢ်တသိၣ်လိအီၤလီၤတံၢ်လီၤဆဲးလၢ Saturday န့ၣ် မ့ၢ်အိၣ်ဝံၤနံၤဘၣ်. အဃိသတးဒီး တနံၤညါအံၤ နံၤတနံၤလၢ ဘၣ်တၢ်ဆီတလဲက့ၤအီၤဆူ မုၢ်ခီၣ်ထံးနံၤလၢတၢ်ဘူၣ်ထီၣ်ဘါထီၣ်ဝဲအံၤန့ၣ်န့ၣ် ဟဲခီဖျိလၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်မူထီၣ်က့ၤ မၤနၢၤတၢ်သံ ဒီးတၢ်ပာ်ဒိၣ်ဘါက့ၤယွၤ လၢမုၢ်တနံၤအံၤလီၤ. အဃိသတးဒီး ဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် မ့ၢ်တၢ်သးခု, မ့ၢ်တၢ်သးခု လၢပကစၢ်လၢပဘါအီၤတဂၤ မၤနၢၤတၢ်သံဒီးဂဲၤဆၢထၢၣ်မူထီၣ်က့ၤအဃိန့ၣ်လီၤ. တနံၤညါအံၤန့ၣ် ပအဲၣ်ဒိးဟ့ၣ်ခီဟ့ၣ်နီၤသကိးလိာ်ပသးလၢ ကစၢ်ယွၤအကလုၢ်ကထါ မုၢ်ကလံၤစီဆှံလၢ ပဖးအဘၣ်တၢ်ဖးဖျါထီၣ်အီၤလၢပသရၣ်မုၣ်နံၤန့ၣ် ပနၢ်ဟူလီၤ. ပာ်လုၢ်ဆူတၢ်သွၣ်ခိၣ်နာ်က့ ကစၢ်ယ့ၣ်ၡူးခရံာ်အစိၤတအိၣ်လၢၤဘၣ်. အဃိသတးဒီး ဖဲအံၤန့ၣ် ပကထံၣ်ဘၣ်လၢ တၢ်အုၣ်သးလၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်မူထီၣ်က့ၤဝံၤအလီၢ်ခံန့ၣ် တၢ်ဆိကမိၣ်အိၣ်အါမးလီၤ. မ့မ့ၢ်လၢ ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် မၢဝဲဒၣ်ပှၤသုးဖိလၢအခီတၢ်သ့ၣ်တဖၣ်န့ၣ် တဲအီၤလၢ လီတၢ်, ပှၤမ့ၢ်သံကွၢ်သုန့ၣ် ဖဲပမံတဘဲအခါန့ၣ် တၢ်မၢဖိသ့ၣ်တဖၣ် ဟဲဃုာ်က့ၤအစိၤလီၤ. ဟ့ၣ်အီၤစ့ အဃိသတးဒီး မုၢ်မဆါတနံၤအံၤန့ၣ် ပှၤဃိထံ သုးသ့ၣ်သနာ်က့ အဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤအံၤန့ၣ် မ့ၢ်ဝဲတီဝဲဧါ တမ့ၢ်တီဝဲဧါန့ၣ် တၢ်ဃုသ့ၣ်ညါအီၤလီၤတံၢ်လီၤဆဲး ဒီးဘၣ်တၢ်တူၢ်လိာ်အီၤဒ်အမ့ၢ်လၢ တၢ်ဂဲၤဆၢထၢၣ်မူထီၣ်က့ၤန့ၣ်လီၤ. ဒီးပထံၣ်ဘၣ်လၢ အဝဲဂဲၤဆၢထၢၣ်ဝံၤအလီၢ်ခံန့ၣ် ဒုးနဲၣ်ဆိအသး လၢအမ့ၢ်နီၢ်မၤရံ မၤကဒၤလ့ၣ် ပပာ်ဆိဒီး ဖးဝဲလံာ်ယိၤဟၣ်အဆၢဒိၣ် 20 အဆၢဖိ 11, 18, ခံခါတခါန့ၣ်လၢအဝဲဒုးနဲၣ်အသးလၢ ပိာ်မုၣ်လၢအဟဲက့ၤလၢတၢ်သွၣ်ခိၣ်တဖၣ် လဲၤက့ၤလီၤတထံၣ်ဝဲ, အဝဲန့ၣ်ဖျါဝဲဒၣ်ဖဲလၢ မးသဲအဆၢဒိၣ် 28 အဆၢဖိ 5 လၢ 10, ဝံၤဒီးသၢတီၤတတီၤန့ၣ် ဒုးနဲၣ်အသးလၢစီၤပ့းတရူး, စီၤပ့းတရူးထံၣ်အီၤလၢနီၢ်ကစၢ်လီၤ. ဖဲလံာ်လူၤကၣ်အဆၢဒိၣ် 24 အဆၢဖိ 34, ဝံၤဒီးလွံၢ်တီၤတတီၤန့ၣ် လဲၤသကိးတၢ်ဒီးအပျဲၢ်အဘီၣ်လၢအ့မၤအူ အပျဲၢ်အဘီၣ်ခံဂၤလဲၤတၢ်အံၤ, ပှၤကမီၤ ကစၢ်ယ့ၣ်ၡူးခရံာ်တဂၤဘၣ်တၢ်ဖီၣ်, ဘၣ်တၢ်မၤသံအီၤလၢသ့ၣ်ဖျၢၣ်တဆံနၤလိၤ, အဝဲလဲၤတၢ်တခီခီ ကတိၤတၢ်တခီခီန့ၣ်ဒီး ကစၢ်ယ့ၣ်ၡူးခရံာ်လဲၤသကိးတၢ်ဒီးဝဲန့ၣ် တသ့ၣ်ညါဝဲ, လဲၤတုၤလၢဟံၣ်တဖျၢၣ်န့ၣ် ကစၢ်ယ့ၣ်ၡူးခရံာ်မၤယံၤအီၤဒ်အမ့ၢ်တၢ်ဆိၣ်ဂ့ၤကိၢ်ဒီးတၢ်အီၣ်တၢ်အီန့ၣ်ဒီး သ့ၣ်ညါထီၣ်လၢအမ့ၢ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ဟးမး, ပထံၣ်ဘၣ်လၢလီၣ်ဖျါစ့ၢ်ကီးအသးလၢန့ၣ်, ဒီးဒုးနဲၣ်အသးလၢပှၤတၢ်မၢဖိတဖၣ်, အခီၣ်ထံးတဘျီ, ဖျါဖဲလံာ်လူၤကၣ် 24 န့ၣ် စီၤသိမးတအိၣ်ဘၣ် ဖဲန့ၣ်ဘျီန့ၣ်, ဒီးဒုးနဲၣ်ကဒီးအသးလၢခံတဘျီ လၢတၢ်မၢဖိတဖၣ်န့ၣ် ဖဲယိၤဟၣ်အဆၢဒိၣ် 20 အဆၢဖိ 24 အီၤန့ၣ် ဖဲန့ၣ်တၢ်ဘၣ်ဖိ အစီၤသိမးအိၣ်, အစီၤသိမးတဲအီၤလၢ အဝဲအံၤန့ၣ် ယယွၤဒီးယကစၢ်လီၤ, ယကစၢ်ဒီးယယွၤလီၤ. ဒီးဒ်န့ၣ်အသိးလၢ ပှၤနွံဂၤလၢပီၣ်လဲၣ်ဒံဘ့ရံအနံၤ, ဒံဘ့ရံန့ၣ် အဝဲအတၢ်ဘၣ်ထွဲအီၤကၤလံၤလါ, ပီၣ်လဲၣ်ကၤလံၤလါစ့ၢ်ကီး, လၢဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 21 အပူၤစ့ၢ်ကီးန့ၣ်လီၤ. အဃိဒီး ဆူမဲာ်ညါ ဃိးတီၤတတီၤန့ၣ် အဝဲဒုးနုာ်အသးလၢ ပှၤ 500 အမဲာ်ညါ, ဘၣ်မနုၤန့ၣ် ဖဲအဝဲဂဲၤဆၢထၢၣ်က့ၤလၢ တၢ်သံဝံၤအလီၢ်ခံန့ၣ် အဝဲအိၣ်မူဒ်လၢဟီၣ်ခိၣ်အံၤ, အိၣ်ဟူးဂဲၤဒ်လၢဟီၣ်ခိၣ်အံၤ အနံၣ် 40, အနံၣ် 40. အဃိဒီး ဒုးနဲၣ်စ့ၢ်ကီးအသးလၢပှၤ 500 လၢ 1 ကရံၣ်သူး 15 အဆၢဖိ 6 န့ၣ် ပာ်ဖျါစ့ၢ်ကီးဝဲ, ဒီးဆူမဲာ်ညါတတီၤန့ၣ် စီၤယၤကိာ်ထံၣ်ဘၣ်အီၤ, 1 ကရံၣ်သူး အဆၢဒိၣ် 15 ပာ်ဖျါဖဲန့ၣ်, ဒီးဆူမဲာ်ညါ ပှၤလၢအပာ်ဖျါထီၣ်အသးန့ၣ် မ့ၢ်ဝဲဒၣ်ဘၣ်တၢ်ထံၣ်အီၤလၢတၢ်မၢဖိဆံဆဲးဂၤ အမဲာ်ညါ, တၢ်မၢဖိဆံဆဲးဂၤ ဖျါဖဲ လံာ်မးသဲ 26 အဆၢဖိ 16, ဒီး ပှၤလၢထံၣ်ကတၢၢ်အီၤန့ၣ် မ့ၢ်မတၤလဲၣ်န့ၣ် စီၤစတ့ဖၣ်, ဘၣ်ထွဲဒီးအဆိကတၢၢ် တၢ်အိၣ်ဖှိၣ်သးပှၢ်, ပမၤဖျါဖဲလံာ်မၤတၢ်အဆၢဒိၣ် 7, ဒီးလၢခံကတၢၢ်တဂၤန့ၣ် မ့ၢ်ဝဲဒၣ်စီၤပီလူး လၢတၢ်မ့ၢ်စ့ၢ်အကျဲန့ၣ်လီၤ. အဃိဒီးပကစၢ်ယ့ၣ်ၡူးခရံာ် တၢ်ဂဲၤဆၢထၢၣ်သမူထီၣ်က့ၤ ဒ်သိးအံၤန့ၣ် တမ့ၢ်လၢ ပှၤတဲမုာ်ဘၣ်, အိၣ်ဒီးလံာ်စီဆှံအဆၢလီၤတံၢ်လီၤဆဲး, လၢတၢ်က့ၤဃုထံၣ်က့ၤအီၤလီၤတံၢ်လီၤဆဲး, ဒီးဘၣ်တၢ်သ့ၣ်ညါအီၤလၢ အဂဲၤဆၢထၢၣ်သမူထီၣ်က့ၤဝဲန့ၣ်လီၤ. တၢ်သမံသမိးကွၢ်က့ၤဝဲဒၣ် ကစၢ်ယ့ၣ်ၡူးခရံာ် သံဝဲအံၤန့ၣ် အပျဲၢ်အဘီၣ်လဲၤခူအီၤသ့ဧါ, တသ့ဘၣ်. ဘၣ်မနုၤလဲၣ်, ရိမ့ၤအသုးဖိသ့ၣ်တဖၣ်အိၣ်ခိးတၢ်, အဝဲန့ၣ်ဒီး ပှၤမၤကွၢ်က့ၤတခါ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 န့ၣ် လၢနကလဲၤဃုာ်န့ၣ် ခံန့ၣ်န့ၣ် တသ့ဘၣ်. အဝဲန့ၣ်ဒီးတဲဝဲဒၣ်ဒ်အံၤဒီး ပမ့ၢ်ဘၣ်ကွၢ်က့ၤန့ၣ် ဖဲကစၢ်ယ့ၣ်ၡူးခရံာ် ဘၣ်တၢ်ဖီၣ်အီၤဆၢကတီၢ်န့ၣ် တၢ်မၢဖိသ့ၣ်တဖၣ်န့ၣ် အဘၣ်မနုၤလဲၣ်. ပျံၤတၢ်, ပျံၤတၢ်ဃ့, အဃိဒီးနပျံၤတၢ် နကလဲၤလၢတၢ်သွၣ်ခိၣ် နကလဲၤဃုာ်ကစၢ်ယ့ၣ်ၡူးခရံာ်အသိးန့ၣ် မ့ၢ်နၤ, ကဲထီၣ်တသ့ဘၣ်. အဝဲအံၤန့ၣ် ပျံၤတၢ်ဖုးတၢ်, အဃိဒီးပသ့ၣ်ညါလၢတၢ်မၢဖိသ့ၣ်တဖၣ်န့ၣ် လဲၤဃုာ်ဝဲကစၢ်ယ့ၣ်ၡူးခရံာ်အသိးတသ့ဘၣ်. ဝံၤဒီး အဝဲန့ၣ်န့ၣ် နမ့ၢ်ဘၣ်ကွၢ်ဖဲမၤတၢ်အဆၢဒိၣ် 5 အဆၢဖိ 40, 42 န့ၣ် တဲဝဲဒၣ် တၢ်နာ်လၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်က့ၤလၢတၢ်သံအဃိ အပျဲၢ်အဘီၣ်သ့ၣ်တဖၣ်န့ၣ် တသမၢကစၢ်ယ့ၣ်ၡူးခရံာ်လၢၤဘၣ်. ဧ့ၤဘြံၤအဆၢဒိၣ် 11 အဆၢဖိ 31, စီၤပ့းတရူးလၢအပူၤကွံာ်န့ၣ် တၢ်ဖီၣ်ကစၢ်ယ့ၣ်ၡူးခရံာ်အခါန့ၣ် အဝဲသ့ၣ် အဝဲပျံၤတၢ်, ဃ့, သမၢကစၢ်ယ့ၣ်ၡူးခရံာ်, စီၤပၤအိၣ်ဒီးပှၤဘျီလဲၣ်. အဃိသတးဒီး တၢ်ဝဲန့ၣ် အဝဲပျံၤတၢ်နီၢ်ကီၢ်, ပှၤတဲအီၤလၢနဘၣ်ထွဲဒီးအီၤန့ၣ် သမၢဝဲသၢဘျီညါ, ဘၣ်ဆၣ်ဒီး လၢအထံၣ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်မူထီၣ်က့ၤအဃိန့ၣ် တုၤမ့ၢ်အမၤကစၢ်ယွၤ အမၤကစၢ်ယ့ၣ်ၡူးခရံာ်အတၢ်မၤလံန့ၣ်, ခဲအံၤန့ၣ် နမ့ၢ်ပိာ်ခရံာ်အခံ နမ့ၢ်နာ်အီၤန့ၣ် ပကမၤသံနၤ, နမ့ၢ်မၢကွံာ်အတၢ်မၤန့ၣ် ပတမၤသံနၤဘၣ်န့ၣ် အဝဲသ့ၣ်ဃုထၢဝဲမနုၤလဲၣ်, ဃုထၢတၢ်သံလီၤ, တပျံၤတၢ်လၢၤဘၣ်. ထံၣ်လၢအမဲာ်လီၤ. နမ့ၢ်တထံၣ်လၢနမဲာ်န့ၣ် နတၢ်မၤတဘူၣ်ဘၣ်, ဟီမနုၤတအိၣ်ဘၣ်. အဃိဒီးထံၣ်ဝဲလၢအမဲာ်အဃိဒီးတပျံၤတၢ်လၢၤဘၣ်. ဝံၤဒီး ပထံၣ်ဘၣ်လၢ တၢ်ဂ့ၢ်ခံဘီတဘီန့ၣ် တၢ်အိၣ်ဖှိၣ်န့ၣ် ကဲထီၣ်အသီ, အိၣ်ထီၣ်ဆိတဖၣ်န့ၣ် တဲဝဲဒၣ် တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါတၢ်လၢမုၢ်ခီၣ်ထံးအနံၤ မုၢ်နံၤလၢခရံာ်ဂဲၤဆၢထၢၣ် သမူထီၣ်က့ၤလၢတၢ်သံန့ၣ်လီၤ. ဒူထဲဒၣ်လဲာ်န့ၣ် တၢ်အိၣ်ဖှိၣ်လၢအိၣ်ထီၣ်ဆိလၢတၢ်အိၣ်ဖှိၣ်လၢတၢ်မၢဖိအသိးသ့ၣ်တဖၣ်န့ၣ် ဆီတလဲက့ၤမုၢ်နံၤ အိၣ်ဘှံးနံၤအဝဲအံၤဆူမုၢ်ခီၣ်ထံးအနံၤ အဃိဒီးတၢ်ဝဲအံၤန့ၣ် တမ့ၢ်လၢတၢ်သိၣ်တၢ်သီ ဒ်စီၤမိၤၡ့ ကစၢ်ယွၤယ့ၢ်လီၤတၢ်သိၣ်တၢ်သီဘၣ်. တမ့ၢ်, မ့ၢ်တၢ်လၢအပိာ်ထွဲတၢ်မၤအသးတဖၣ်အခံ ဒီးကဲထီၣ်ဒၣ်အတၢ်လီၤ. အဃိသတးဒီးစးထီၣ်လၢနံၣ်လံၤလံၤန့ၣ် တုၤလီၤလၢခဲကနံၣ်န့ၣ် တၢ်အိၣ်ဖှိၣ်တဖၣ်န့ၣ် ဘူၣ်တၢ်ဘါတၢ်လၢမုၢ်နံၤအဝဲအံၤ, တၢ်ဝဲန့ၣ် အဝဲဆဲးက့ၤတၢ်မး ဆီတလဲက့ၤတၢ်, တပျံၤတၢ်လၢပှၤခရံာ်ဖိတဖၣ်န့ၣ် မ့မ့ၢ်တၢ်သိၣ်တၢ်သီန့ၣ် ကဘၣ်ဘါတၢ်လၢ Saturday လီၤ. ဘၣ်ဆၣ်ဒီး အဝဲသ့ၣ်ပာ်ဒိၣ်က့ၤဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤ အမုၢ်နံၤအံၤ မ့ၢ်တၢ်ထံၣ်ဝဲလၢမူခိၣ်ပတဲ ပှၤသ့ၣ်တဖၣ်န့ၣ် တဂၤဘၣ်တဂၤ ပှၤ 500 ပှၤသ့ၣ်တဖၣ်အံၤန့ၣ် မ့ၢ်လၢအထံၣ်နီၢ်နီၢ်အဃိန့ၣ် ဆီတလဲက့ၤ တၢ်ပာ်ဒိၣ်က့ၤမိၢ်န့ၢ်ဝဲအံၤ လၢအထံၣ်ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူတၢ်က့ၤနီၢ်နီၢ်အဃိန့ၣ်လီၤ. ပဒီးဆူမဲာ်ညါတဘီန့ၣ်တဲဝဲဒၣ် ပှၤကဲထီၣ်သီ, ပှၤကဲထီၣ်သီခရံာ်ဖိတဖၣ် လဲၤတကုၤဆးဒးလီၤဆံး တဲလီၤတၢ်ကလုၢ်ကထါဘၣ်ဃးတၢ်ဂဲၤဆၢထၢၣ်ခံ. နမ့ၢ်တထံၣ်လၢနမဲာ်နၤတဲ လၢညါန့ၣ်မး အဝဲတထံၣ်အဃိန့ၣ် တဲဝဲဘူး တူၢ်သံအသးဘူး တၢ်မၢဖိခဲလၢာ်န့ၣ် တသံမုာ်မုာ်နီတဂၤဘၣ်, တသံလၢတၢ်ဆါနီတဂၤဘၣ်. သံလၢဘၣ်တၢ်တီၢ်သံအီၤ ဒိသံအီၤ, တၢ်ဘူးအီၤလၢလွါတနီၤ, တၢ်တ့ၢ်လီၤအီၤလၢသိကလးပူၤတနီၤ, တၢ်စၢဃာ်အစုအခီ သံတနံၤကိးဂၤဒဲးလီၤ တၢ်မၢဖိအတၢ်စံၣ်စိၤတဲစိၤတဖၣ်, တသံလၢ တၢ်သံ လၢတၢ်ဆူးတၢ်ဆါတအိၣ်ဘၣ်. မ့ၢ်ဒီး အဝဲသ့ၣ်တပျံၤ, ပပလူးအနီၢ်ကစၢ်ဒၣ်ဝဲတပျံၤ, ပှၤကပျၢ် ပှၤကမၤသံအီၤန့ၣ် အိ ပျၢ်ထီယၤ, ပျၢ်သစၢ်ဘါယၤမး, စီၤပ့းတရူးန့ၣ် တဲဝဲဒၣ်လၢ ယခိၣ်န့ၣ်ပာ်လၢအဖီလာ်, ခီဖျိလၢယသမၢကမၣ်ကစၢ်ယ့ၣ်ၡူးခရံာ်န့ၣ် တလၢတပှဲၤဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်အခိၣ်လၢအကစူၢ်လၢတဖီခိၣ် တဲယ့ၣ်ၡူးခရံာ်န့ၣ် ပာ်လၢတၢ်ဖီလာ်, ယခိၣ်န့ၣ်လၢတၢ်ဖီလာ်, အဃိသတးဒီး နမ့ၢ်ဘၣ်ကွၢ်ထူၣ်စုညါတနီၤနီၤန့ၣ် စီၤပ့းတရူးအထူၣ်စုညါန့ၣ် အအိၣ်လၢအခိၣ်တကပၤဝဲလၢအဖီခိၣ်တကပၤလဲၣ်, အခံတကပၤလဲၣ်, အဖီလာ်တကပၤလဲၣ်, အဖီလာ်တကပၤ. အဝဲန့ၣ်န့ၣ် နဘၣ်သ့ၣ်ညါလၢ တၢ်ပနီၣ်ဝဲန့ၣ်န့ၣ် စီၤပ့းတရူးအထူၣ်စုညါအတၢ်ပနီၣ်. အဃိသတးဒီး မူစံးတၢ်လၢအဝဲန့ၣ်တပျံၤတၢ်လဲၣ်လီၤ, ထံၣ်ဝဲလၢအမဲာ်လီၤ. တၢ်တခါလၢနမ့ၢ်ထံၣ် နမ့ၢ်သ့ၣ်ညါလံန့ၣ် နတပျံၤတၢ်လၢၤ, နတဘၣ်ယိၣ်တၢ်လၢၤ. ဒီး တၢ်မၤကွၢ်ဝဲဒၣ်တၢ်သွၣ်ခိၣ်, တၢ်သွၣ်ခိၣ်န့ၣ် လၢၢ်န့ၣ် အိးထီၣ်လၢၢ်လၢမၤဘၢတၢ်သွၣ်ခိၣ်တဘ့ၣ်န့ၣ် အိးထီၣ်အသး, ဒီးတၢ်လၢပှၤယူဒၤဖိရဲန့ၣ် မ့ၢ်သံန့ၣ်မး ပှၤဘိၣ်အီၤလၢတၢ်ခံညၣ်အဝါ, ဘိၣ်တကထၢဝံၤတကထၢ, ဝံၤဒီးမ့ၢ်ဝံၤလၢတကထၢခံထၢန့ၣ် အဝဲသ့ၣ်ပာ်န့ၢ်ဝဲဒၣ် တၢ်နၢမူအီၤ, တၢ်နၢမူဒ်သိးပကိးလၢ မူရၤလီၤဘၣ်လၢန့ၣ်, အဝဲန့ၣ်အစိၤလၢန့ၣ်န့ၣ် ဒ်သိးသုတဟးဂီၤတဂ့ၤ, အန့ၣ်ဘိၣ်ဝဲတကထၢဝံၤဒီးမၤဝဲတကထၢပၢနုာ်တၢ်နၢမူဘိၣ်, ဘၣ်ဆၣ်ဒီး ဖဲပှၤလဲၤတုၤလၢ တၢ်သွၣ်ခိၣ်န့ၣ် အနီၢ်ခိတအိၣ်လၢၤ, အိၣ်ဒၣ်တၢ်ခံညၣ်လၢဘၣ်တၢ်ဘိၣ်ဝဲန့ၣ်န့ၣ် အိၣ်ဒၣ်ဒ်လီၤလီၤလီၤ. တဟးဂီၤတၢ်ဘိၣ်ဃာ်တဘ့ၣ်, အဃိဒီး နကတဲလၢအပျဲၢ်လဲၤဃုာ်အီၤတသ့, အပျဲၢ်မ့ၢ်လဲၤဃုာ်န့ၣ် တၢ်ခံညၣ်ဝဲန့ၣ်န့ၣ် ကဘၣ်ကၠီၤဝဲန့ၣ်တမ့ၢ်ဧါ. ဝံၤဒီး တၢ်ခံညၣ်ဝဲန့ၣ်န့ၣ် နမ့ၢ်လဲၤထုးထီၣ်ထဲအနီၢ်ခိနာ်က့န့ၣ်န့ၣ် နကဘံက့ၤယတဲန့ၣ်တညီလၢၤဘၣ်. ပှၤအစိၣ်မ့ၢ်တအိၣ်လၢအလိၤန့ၣ်ဘၣ်လီၤ. အဃိဒီး ပမၤကွၢ်က့ၤတခါတခါန့ၣ်န့ၣ် မ့ၢ်တၢ်လၢ အဘၣ်ဂံၢ်ဘၣ်ဘီ, တမ့ၢ်တၢ်ဟဲဃုာ်န့ၢ်အီၤဘၣ်, တမ့ၢ်တၢ်ဟဲဟံးန့ၢ်အီၤဘၣ်. အဃိန့ၣ်ဒီး မ့ၢ်တၢ်တခါလၢ အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲးလၢ ကြၢးတၢ်နာ်န့ၢ်အီၤသ့လီၤ. လၢအဂဲၤဆၢထၢၣ်သမူထီၣ်က့ၤနီၢ်နီၢ်လီၤ. အဃိဒီးဘၣ်တၢ်ထံၣ်န့ၢ်က့ၤတၢ်စံးဆၢသ့ၣ်တဖၣ်လၢတၢ်မၤကွၢ်လီၤ. ဒီးတဲဝဲဒၣ်ဖဲ ကစၢ်ယ့ၣ်ၡူးခရံာ်သံဝဲအလီၢ်ခံန့ၣ် အပျဲၢ်အဘီၣ်တဖၣ်န့ၣ် ဟးသဒၣ်ကွံာ်အီၤလၢ အိၣ်လၢတၢ်ပျံၤတၢ်ဖုးအပူၤလီၤ. နာ်က့ခဲအံၤန့ၣ်တပျံၤတၢ်လၢၤ. ဒီး ပမၤကွၢ်က့ၤဝဲဒၣ် မုၢ်ကၢၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ပျံၤတၢ်အဃိန့ၣ်န့ၣ် ကလဲၤဃုာ်က့ၤအစိၣ်န့ၣ်တသ့, လဲၤတဘူၣ်နီတဂၤ. ခံခါတခါန့ၣ် ပှၤသုးဖိသ့ၣ်တဖၣ်န့ၣ် တၢ်ဟ့ၣ်အီၤသ့. ဘၣ်မနုၤလဲၣ် အဝဲက့ၤတဲဘၣ်ပှၤလုၢ်တၢ်အဒိၣ်လၢ ပခီတၢ်ဒီး အဝဲဂဲၤဆၢထၢၣ်သမူထီၣ်က့ၤလီၤ. ကထံၣ်အီၤလၢပမဲာ်လီၤ. ဘၣ်ဆၣ်ဒီး ပှၤလၢန့ၣ်တဲအီၤလၢ မ့မ့ၢ်တၢ်န့ၣ်န့ၣ် ပ့ၤနၤစ့အါအါ တဲဝဲဒၣ်. နမ့ၢ်ဘၣ်ကွၢ်လၢလံာ်စီဆှံပူၤန့ၣ်ဖျါဝဲဒၣ် ပဟ့ၣ်အီၤ ပဟ့ၣ်နၤစ့အါအါ ဒီးလီဒၣ် ပမ့ၢ်သံကွၢ်နၤန့ၣ် ဖဲပမံတဘဲအခါန့ၣ် ဘၣ်မနုၤလဲၣ် အပျဲၢ်အဘီၣ် ဟဲဃုာ်က့ၤလီၤ. နမ့ၢ်မံတဘဲအခါန့ၣ်န့ၣ် နဆိကမိၣ်ကွၢ် ပှၤတဂၤလၢပမံအခါန့ၣ် ပှၤဟဲမၤတၢ်န့ၣ်သ့ၣ်ညါ အတၢ်လီတၢ်လၢန့ၣ်တပိာ်ထွဲလီၤခံ အဃိသတးဒီး ပှၤတဒူၣ်အံၤတဲဝဲဒၣ် ပှၤသုးဖိလၢအခီတၢ်သ့ၣ်တဖၣ်န့ၣ် ပှၤမ့ၢ်သံကွၢ်သုန့ၣ်တဲလၢ အပျဲၢ်ဟဲဃုာ်က့ၤလီၤ. ဖဲပမံအခါန့ၣ် အဝဲသ့ၣ်ဟဲဃုာ်က့ၤ, ဖဲနမံအခါန့ၣ်န့ၣ် ပှၤဟဲဃုာ်န့ၣ်ဆံးတဲ လီတၢ်န့ၣ် အဃိသတးဒီး တၢ်ဝဲအံၤန့ၣ် တသ့ဘၣ်, ကဲထီၣ်တၢ်တသ့ဘၣ်. အဃိသတးဒီး မ့ၢ်ဒၣ်လၢ အဝဲသ့ၣ်အဲၣ်ဒိးမၤဟးဂီၤဝဲ, အဲၣ်ဒိးတူၢ်လိာ်ဝဲကစၢ်ယ့ၣ်ၡူးခရံာ်, ဒီးအဲၣ်ဒိးလီတၢ်, ဝံၤဒီး မုၢ်ကပတဲလၢ ဖိခွါကစၢ်လၢဘၣ်တၢ်ဘူၣ်ဘံကၤ တၢ်ဝဲန့ၣ်န့ၣ် အိၣ်ဒၣ်ဒ် ပှၤကူးဘၣ်လၢအခီၣ်ထံးန့ၣ်လီၤ. တၢ်အိၣ်နီတစဲး အနီၢ်ခိဝဲအံၤ ဟးထီၣ်ကွံာ်, ဒီးဖဲအနီၢ်ခိဝဲအံၤ အနီၢ်ခိအသးဟးထီၣ်ကွံာ်ဝဲ ယတဲတၢ်ခံညါဝဲန့ၣ် တဲဝဲဒၣ်လၢ ဖဲန့ၣ်အခါန့ၣ် အလဲၤစံၣ်တဲၤတဲလီၤလၢဃိာ်ပူၤန့ၣ်, အန့ၣ် တၢ်သၢနံၤသၢနၤလၢ ကစၢ်ယ့ၣ်ၡူးခရံာ်သံဝဲဒၣ် အဘျီဝဲန့ၣ်န့ၣ် အဝဲလဲၤစံၣ်တဲၤတဲလီၤလၢဖဲလဲၣ်, အိၣ်လၢဃိာ်ပူၤလၢဘၣ်တၢ်စၢဃာ်အီၤ, အလံာ်စီဆှံပာ်ဖျါဝဲဒၣ်, တဲဝဲဒၣ်ဒီး အဝဲန့ၣ်န့ၣ် မ့ၢ်တၢ်တခါလၢဘၣ်တၢ်မၤကွၢ်အီၤလီၤတံၢ်လီၤဆဲးန့ၣ်, အဝဲဒၣ်ပဝဲ လၢအမ့ၢ်ပှၤ စူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် တလိၣ်လၢပကဒံကဒါ, အိၣ်ဒီးလံာ်စီဆှံအတၢ်မ့ၢ်တၢ်တီအုၣ်သးလီၤတံၢ်လီၤဆဲး လၢပကစၢ်ယ့ၣ်ၡူးခရံာ် ပကစၢ်တၢ်မူတၢ်ယိာ်ဝဲန့ၣ်လီၤ. လၢခံကတၢၢ် အဒုးတဲဒ်လီၤ. ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်န့ၣ် တၢ်မၤအသး လီၤလိၢ်လီၤလး, တၢ်တမံၤန့ၣ် တဲဝဲဒၣ် ဟီၣ်ခိၣ်ဟူးဝးဝဲဒိၣ်မးလီၤ. ဖဲမးသဲအဆၢဒိၣ် 26 အဆၢဖိ 2, အဝဲအံၤန့ၣ် ဟီၣ်ခိၣ်ဟူးဝးစဲစိ တဘၣ်ထွဲဘၣ်ကတီၢ်ဘၣ်, တမ့ၢ်မူခိၣ်စူၤဘၣ်. နာ်က့ဒီးလၢအသး အပကတဲဒ်လဲၣ်, အသးဟးထီၣ်န့ၣ်မး, တၢ်မၤအသးဒ်န့ၣ် ဟီၣ်ခိၣ်ဟူးဝးဝဲဒိၣ်မးန့ၣ်လီၤ. ဒီးတဲဝဲဒၣ်ဒ်အံၤ, ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် စံးပတဲသ့ၣ်တဖၣ်လီၤ, ကူၣ်လိာ်အသး ဒီးဟ့ၣ်ဝဲဒၣ်စ့အါအါ, နမ့ၢ်ဘၣ်ဖးဖဲလံာ်မးသဲအဆၢဒိၣ် 26 အဆၢဖိ 11 တုၤလၢ 13 န့ၣ် ဖျါ, အဝဲန့ၣ်ဟ့ၣ်စ့လၢပှၤသုးဖိသ့ၣ်တဖၣ် စ့အါ, ဝံၤဒီး ပှၤလုၢ်တၢ်အဒိၣ် အၢၣ်လီၤလၢသုးဖိတဖၣ်လၢ ပဒိၣ်ဖးဒိၣ်, မ့ၢ်နၢ်ဟူဒၣ်လဲာ်န့ၣ် ပကတဲစၢၤသုလၢပဒိၣ်, သုခီဒၣ်န့ၣ် သုတကျၢၤသံကျါသံမနုၤမနုၤန့ၣ် တလိၣ်ဘၣ်, သုဘၣ်ပျဲပကတဲစၢၤသု မးသဲအဆၢဒိၣ် 26 အဆၢဖိ 14, အဝဲန့ၣ်န့ၣ် တၢ်မ့ၢ်တၢ်တီအိၣ်န့ၣ် အဝဲသ့ၣ်ခီၣ်လီၤန့ၢ်လၢသုးဖိသ့ၣ်တဖၣ်, ကမၤစၢၤသုးဖိဒၣ်လဲာ်လၢ အဒိစီၤပံလးအစိၤဖဲန့ၣ်န့ၣ်, မ့ၢ်သံကွၢ်သု သုခီဒၣ်န့ၣ် တလီၤတံၢ်လီၤဆဲး တၢ်စိၤဟါမၢ်ဒ်န့ၣ် တလိၣ်ဘၣ်ဒီး ပကမၤစၢၤသု, ပကတဲစၢၤသု, အဃိဒီး တဲဝဲဒၣ်လၢကျဲဒ်အံၤန့ၣ် သုးဖိတဖၣ်ဟံးန့ၢ်စ့, ဒီးမၤဝဲဒ်တၢ်သိၣ်လိအီၤအသိးန့ၣ်လီၤ. ကစၢ်ခရံာ်အတၢ်ကတိၤဒီး တၢ်ဒီးအပျဲၢ်အဘီၣ်လၢခံကတၢၢ် တၢတဘီန့ၣ် အဝဲတဲဝဲဒၣ်ဒ်အံၤ, တၢ်ဟ့ၣ်လီၤသ့ယၤလၢကယဲၢ်တၢ်စိတၢ်ကမီၤလၢမူခိၣ် ဒီးလၢဟီၣ်ခိၣ်ချၢလီၤ. ခံ, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. သၢ, ဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. လွံၢ်, သိၣ်လိအီၤဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်သုခဲလၢာ်တက့ၢ်. ယဲၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ယ့ၣ်ၡူးအိၣ်ဆၢဃဲၤတီနံၤဒီးပှၤတုၤမုၢ်မဆါတနံၤလီၤ. ပအိၣ်လၢဖဲလဲၣ်, ပဟးထီၣ်လၢပထံလီၢ်ကီၢ်ပူၤ, ပဟဲအိၣ်လၢဒဲကဝီၤပူၤ, တစုထံချၢကီၢ်ချၢ ပလဲၤတပူၤလၢ်လၢ်န့ၣ် လၢအမူအဃိသတးဒီး အအိၣ်ဒီးပှၤတုၤမုၢ်မဆါတနံၤလီၤ. တလဲၤသဒၣ်ဘၣ်. အဝဲဒၣ်ဒီး အဝဲမ့ၢ်တၢ်အုၣ်သးလီၤတံၢ်လီၤဆဲးတခါ လၢပဝဲပှၤစူၢ်နာ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. မ့မ့ၢ်လၢ ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်က့ၤလၢတၢ်သံအဃိဘၣ်ဒီး တလိၣ်ပဟဲဘါယွၤ, တလိၣ်ပဒိးစူၢ်ဒိးဘျၢပသးလၢထံ, ဒ်သိးဒၣ်ကစၢ်အဂုၤအဂၤသ့ၣ်တဖၣ်လီၤ. အဝဲအိၣ်ဒီးတၢ်အုၣ်ကီၤလၢခံကတၢၢ်လၢ ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် တန့ၢ်ဘၣ်တၢ်မူအထူအယိာ်, ဒ်အဝဲဂဲၤဆၢထၢၣ်က့ၤအသိးန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤအီၤသ့ၣ်တဖၣ်စ့ၢ်ကီးန့ၣ် ပကဒိးန့ၢ်ဘၣ်တၢ်ဂဲၤဆၢထၢၣ်မူထီၣ်က့ၤဃုာ်ဒီးအီၤန့ၣ်လီၤ. အဃိသတးဒီး မ့ၢ်ကတၢၢ်သးဝံၣ်လၢပသးဝံၣ်န့ၣ် ကစၢ်လၢအသံဝံၤ မူဒီးယမၤတၢ်, ပတမၤကစၢ်လၢအသံအတၢ်ဘၣ်. ပကစၢ်တဂၤအံၤသံမ့ၢ်မူလဲၣ်, မူပမၤတၢ်န့ၣ်, ပှၤလၢအသံဝံၤလၢန့ၣ်မ့ၢ် ညီနုၢ်ပမၤန့ၢ်အီၤ happy birthday ဒံးဧါ. တၢ်ဝဲဒၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကစၢ်လၢပဘါအီၤတဂၤအံၤ မူဝဲဒၣ်ဒီး ပမၤန့ၢ် အတၢ်ပၢၢ်ဆၢက့ၤအမုၢ်နံၤကိးနံၤဒဲးမ့ၢ်တမၤလဲၣ်. ပဝဲမိၢ်ပၢ်ဖံဖုလၢအသံလၢညါန့ၣ်န့ၣ် ပမၤဒံးဧါ. တမၤဘၣ်. အဃိသတးဒီး ပသ့ၣ်ညါလၢ ကစၢ်လၢ အမူလၢပမၤတၢ် သးဝီၤတဂ့ၤ, အိၣ်ဒီးတၢ်အုၣ်ကီၤ အၢၣ်လီၤတ့ၢ်ပှၤ ကတိၤတၢ်ဒီးပှၤလၢလဲၤလၢအကတီၢ်ကညါ, ဒုးကဲထီၣ်ပှၤကလုာ်ကလုာ်, ပမူပကွၢ်ဆၢၣ်မဲာ်တၢ်မ့ၢ်အိၣ်အါမံၤသနာ်က့ဒီး အဝဲအိၣ်ဒီးအတၢ်အၢၣ်လီၤအီလီၤလီၤတံၢ်လီၤဆဲး လၢကအိၣ်ဒီးပှၤ တုၤတၢ်အဆိကတၢၢ်လီၤ. ပကသ့ၣ်နီၣ်ထီၣ် ဒီးပကပာ်လုၢ်ပာ်ပှ့ၤစ့ၢ်ကီးမုၢ်တနံၤအံၤ, ဒီးသ့ၣ်ညါအါထီၣ်လၢကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်တမူတကိးအမုၢ်နံၤအဃိသတးဒီး, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပဘါက့ၤယွၤလၢ မုၢ်နံၤဖဲလဲၣ်တနံၤလဲၣ်. မုၢ်ခီၣ်ထံးတနံၤ မုၢ်နံၤဒိၣ်, ပကတဲစ့ၢ်ကီးလၢ အမ့ၢ်ဝဲဒၣ် မုၢ်နံၤဒိၣ်မုၢ်နံၤစီဆှံ, မ့ၢ်မုၢ်နံၤလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်တမူတကိးအမုၢ်နံၤ. အဃိသတးဒီး တၢ်မၢဖိသ့ၣ်တဖၣ်န့ၣ် စးထီၣ်လၢဖဲန့ၣ်လံၤလံၤန့ၣ် ဆၢဂ့ၤသးလီၤ. တမ့ၢ်ဝဲပဆီတလဲဘၣ်. လၢတၢ်ပာ်ဒိၣ်မုၢ်နံၤအဝဲအဂီၢ်န့ၣ်န့ၣ် ဟဲက့ၤကဲထီၣ်က့ၤအသး လၢတၢ်ဘူၣ်ထီၣ်ဘါထီၣ် လၢပစိၤဆၢကတီၢ်အံၤခါဒၣ်လဲာ်န့ၣ်လီၤ. ကစၢ်ယွၤ ကဆိၣ်ဂ့ၤက့ၤပှၤ. အခဲပဂဲၤဆၢထၢၣ်ကိးဂၤဒဲး ပဂဲၤဆၢထၢၣ် ပကပာ်ဖျါထီၣ် ပကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်မူတကိး မ့ၢ်တဲလၢ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်လံန့ၣ် သုတဲ အဝဲဂဲၤဆၢထၢၣ်နီၢ်နီၢ်လံလီၤ. အဝဲဂဲၤဆၢထၢၣ်နီၢ်နီၢ်လံ သုတဲဘၣ်လီၤဘၣ်. ကစၢ်ယ့ၣ်ၡူးခရံာ် အဝဲကတဲသၢဘျီလီၤ. ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်တမူထီၣ်လံ. ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်တမူထီၣ်လံ.